ပၢဆူၣ်အိၣ်ချ့ကိးဂၤဒဲး, စံးဘျုးဘၣ်ယွၤအဒိၣ်မးလၢဟ့ၣ်ကဒီးပှၤတၢ်ဆၢကတီၢ်, စံးဘျုးဘၣ်စ့ၢ်ကီးနသုလၢဟံးန့ၢ်တၢ်ဆၢကတီၢ်, ဒီးစံးဘျုးဘၣ်စ့ၢ်ကီးသရၣ်သမါလၢကနီၤလီၤခီလီၤတၢ်မၤလိ, ဒီးစံးဘျုးဘၣ်စ့ၢ်ကီး ပှၤလၢအ share လီၤတၢ်မၤလိဖုၣ်ကိာ်ဖိတခါအံၤဆူပှၤဂၤအိၣ်န့ၣ်လီၤ. ကွဲမုာ်ကဒီးနသုလၢတၢ်မၤလိတနွံအံၤအဂီၢ်န့ၣ်လီၤ. တၢ်မၤလိတနွံအံၤ အခိၣ်တီမ့ၢ်ဝဲ ယ့ၣ်ၡူးသးသမူအနီၢ်သက့ၢ်. တၢ်မၤလိဒီတခွါထၢၣ်အဂီၢ်န့ၣ် ပမ့ၢ်ကွၢ်ဃီၤလၢ Myanmar Union Mission website ပူၤန့ၣ် ပထံၣ်ဘၣ်အိၣ်ဘှံးတၢ်မၤလိန့ၣ်လီၤ. ကွၢ်လၢ Zgor Karen အ section န့ၣ်, ဒီးလၢတနွံဂီၢ်တနွံဂီၢ်ဒ်န့ၣ် ကွၢ်လီၤလၢ Happy Families for Eternity အ page ပူၤန့ၣ် ပကထံၣ်ဘၣ်တနွံဂီၢ်တနွံဂီၢ်တၢ်မၤလိန့ၣ်လီၤ. တချုးလဲၤဒံးဆူညါဘၣ်န့ၣ် ပကအိၣ်ဒီးတၢ်ထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနဟ့ၣ်ကဒီးပှၤတၢ်ဆၢကတီၢ်ဒ်သိးဒီး ပကသ့မၤလိသကိး အိၣ်ဘှံးတၢ်မၤလိ, ပကသ့မၤလိသကိး နကလုၢ်နကထါအဃိန့ၣ်လီၤ. အဆိပျၢ်လၢပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပဃ့လၢနကပျဲလီၤနသးစီဆှံ အိၣ်လၢပသူၣ်ကံၢ်သးလဲအပူၤ, ဒုးနၢ်ပၢၢ်ပှၤလၢနကလုၢ်နကထါ, ဒီးတကးဒံးဘၣ် ဟ့ၣ်ပှၤတၢ်စိတၢ်ကမီၤလၢထး ဒ်သိးပကသ့အိၣ်မူမၤလၤကပီၤနၤ, အိၣ်မူတီၢ်လိၤဒီးနၤ တုၤလၢတၢ်ကစီၣ်စ့ၢ်ကီးန့ၣ်တက့ၢ်. ပဃ့တၢ်သးကညီၤခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်မၤလိတနွံညါအံၤအခိၣ်တီမ့ၢ်ဝဲ ယ့ၣ်ၡူးသးသမူအနီၢ်သက့ၢ်. ယအဲၣ်ဒိးဖးဆိတၢ်ကလုၢ်ထူလၢတနွံညါအံၤ, ပထံၣ်န့ၢ်အီၤလၢဧ့ၤဘြံၤခိၣ် 6 အဆၢဖိ 19 ဒီး 20. ပအိၣ်ဒီးတၢ်မုၢ်လၢ်အံၤ, ဒ်သိးအနီၢ်သက့အသိး, လၢအစဲဘူးဃာ်ဒီးအိၣ်ဂၢၢ်ဆိးကျၢၤ ဒီးနုာ်ဘၣ်လၢယၣ်ဘျးလီၤအသးအပူၤ, ဖဲပှၤဃ့ၢ်တၢ်လၢညါယ့ၣ်ၡူးတဂၤ, လဲၤနုာ်ဘၣ်ဝဲလၢပဂီၢ်, ဒီးကဲထီၣ်ပှၤလုၢ်တၢ်အခိၣ်အထူအယိာ်, ဒီးစီၤမၤလကံစဒဲးအလုၢ်အလၢ်အသိးန့ၣ်လီၤ. လံာ်စီဆှံတဆၢအံၤန့ၣ် အအိၣ်ဝဲဒၣ်ဒီးတၢ်ကတိၤစှၤအီၤဖျၢၣ်, သူဝဲဒၣ်နီၢ်သက့, လၢကလၤဝါကျိာ်န့ၣ် anchor, anchor တခါအံၤန့ၣ် နီၢ်သက့တခါအံၤဒိလီၤဝဲဒၣ်ယ့ၣ်ၡူး, အမ့ၢ်ပှၤဒ်လဲၣ်ဃီတဂၤလဲၣ်န့ၣ်, ပှၤတဂၤလၢအလဲၤနုာ်ဘၣ်ဝဲဒၣ်လၢ ယၣ်ဘျးလီၤအသး, ယၣ်ဘျးလီၤအသးန့ၣ် သုကသ့ၣ်ညါ, တၢ်လုၢ်ဟံၣ်န့ၣ်အိၣ်ဝဲဒၣ်ဒီးယၣ်ဘျးလီၤအသး ဒိၣ်ဃာ်ဝဲဒၣ် တၢ်လီၢ်လၢအစီဆှံကတၢၢ် ဒီးတၢ်လီၢ်လၢအစီဆှံန့ၣ်လီၤ. ဖဲဖဲန့ၣ်န့ၣ် ယ့ၣ်ၡူးလဲၤနုာ်ဘၣ်ဖဲဖဲန့ၣ်, ဒ်အမ့ၢ်ဝဲဒၣ် သိတဒုလၢဘၣ်လုၢ်တၢ်လၢပဂီၢ်, ဒီးတကးဒံးဘၣ် အဝဲဒၣ်မ့ၢ်စ့ၢ်ကီး ဒ်ပှၤလုၢ်တၢ်အဒိၣ်ကတၢၢ်တဂၤလၢလဲၤနုာ်ဝဲဒၣ်လၢပခၢၣ်စးကတိၤတၢ်လၢပဂီၢ်န့ၣ်လီၤ. ဒီးတၢ်မၤလိတနွံညါအံၤန့ၣ် ပမ့ၢ်ကွၢ်ဃီၤဖဲဧ့ၤဘြံၤခိၣ် 5 အဆၢဖိ 11 တုၤဃီၤလၢဧ့ၤဘြံၤခိၣ် 6 အဆၢဖိ 20 န့ၣ်, တဲတၢ်ဂ့ၢ်ဘၣ်ဃး ယ့ၣ်ၡူးမ့ၢ်ပှၤလုၢ်တၢ်အဒိၣ်, မၤတၢ်လၢမူ မၤတၢ်လၢပခၢၣ်စးန့ၣ်လီၤ. စီၤပီလူးတ့ၢ်နုာ်လီၤတၢ်ဟ့ၣ်ပလီၢ် လၢအစုဆူၣ်တခါ, ဒီးစံးဝဲ, ပကဘၣ်သဂၢၢ်ဘၣ်တၢ်လီၤပျံၤလီၤဖုးဖးဒိၣ် ဖဲပညိကွံာ် ပသးကဲ လဲၤသဒၣ်ကွံာ်ခရံာ်တၢ်မၤလၢပဂီၢ်န့ၣ်လီၤ. တၢ်အိၣ်သးဖဲဖဲအံၤ ပာ်ဖျါဝဲပှၤဧ့ၤဘြံၤဖိတဖၣ် အဝဲသ့ၣ်တၢ်နာ်လီၤစှၤ ခီဖျိတၢ်လၢအဝဲသ့ၣ်ဘၣ်သဂၢၢ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ စီၤပီလူးစံးဝဲ, ဘၣ်မနုၤအဃိ နသုတနာ်ယတၢ်ပာ်ဖျါလၢခရံာ်မၤတၢ်လၢပဂီၢ်ဘၣ်န့ၣ်လဲၣ်. စီၤပီလူးစ့ၢ်ကီးဟ့ၣ်ပလီၢ်ပှၤ, ဖဲဖဲအံၤစီၤပီလူးဒုးဝဲဒၣ် ပှၤဧ့ၤဘြံၤဖိ, ဒီးတကတီၢ်ဃီန့ၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီး ဒ်သိးဒီးအဝဲသ့ၣ်ကအိၣ်ဂၢၢ်ဆိးကျၢၤလၢခရံာ်အပူၤန့ၣ်လီၤ. ခဲအံၤပကလဲၤဆူမုၢ်ခီၣ်ထံးန့ၣ်တၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ တၢ်လ့ၣ်ကွၢ်ယွၤအကလုၢ်ကထါအဂ့ၤအဝါ. ခိၣ်တီကတၢၢ်ပကကွၢ်ဃီၤဖဲဧ့ၤဘြံၤခိၣ် 6 အဆၢဖိ 4 ဒီး 5, ယကဖးဆိယဲဖဲဖဲအံၤ, အဂ့ၢ်ဒ်အံၤ, ပှၤလၢအသးကပီၤထီၣ်တဘျီ, ဒီးလ့ၣ်ကွၢ်မူခိၣ်အတၢ်ဟ့ၣ်, ဒီးကဲထီၣ်ပှၤန့ၢ်ဘၣ်ဃုာ်သးစီဆှံ, ဒီးလ့ၣ်ကွၢ်ယွၤအကလုၢ်အဂ့ၤ, ဒီးခဲကိာ်တဃၣ်အစိကမီၤတဖၣ်န့ၣ်, ပကပာ်ကတၢၢ်ဖဲဖဲန့ၣ်လီၤ. ဒီးလၢအဆၢဖိ 6 ဒီးဆူညါသ့ၣ်တဖၣ်ဃီဒ်န့ၣ် ပကထံၣ်ဘၣ်လၢ ဒီးပကနၢ်ဟူဘၣ်လၢ မုၢ်နံၤအဂၤသ့ၣ်တဖၣ်တၢ်မၤလိန့ၣ်လီၤ. ဒီးဖဲဖဲအံၤတၢ်ကတိၤဖိအိၣ်တနီၤ, လၢကလၤဝါကျိာ်န့ၣ် သူဝဲဒၣ် enlighten, လၢပှၤကညီကျိာ်န့ၣ် တၢ်သးကပီၤ, ပသးကပီၤထီၣ်, ပဒိးန့ၢ်ဘၣ်တၢ် တၢ်ကပီၤမ့ၢ်နီၤ. ဖဲဖဲအံၤအဲၣ်ဒိးစံးဝဲဒၣ်အခီပညီန့ၣ် တၢတထံၣ်န့ၣ် ဒိးန့ၢ်ဘၣ်တၢ်ဆီတလဲသး, ပမ့ၢ်ကွၢ်ဖဲဧ့ၤဘြံၤခိၣ် 10 အဆၢဖိ 32 န့ၣ်, တၢ်သးကပီၤတခါအံၤ အခီပညီမ့ၢ်ဝဲဒၣ် ဒိးန့ၢ်ဘၣ်တၢ်ဆီတလဲသး, ပသးဆီတလဲ, ပတၢ်အိၣ်မူဆီတလဲ, ဒီးခံခါတခါန့ၣ် ပှၤလၢအညိကွံာ်အသး, ပှၤလၢအညိကွံာ်ဝဲဒၣ်မုၣ်ကီၤလံၢ်အတၢ်ခံး, ဒီးလဲၤဆူယွၤအတၢ်ကပီၤအပူၤန့ၣ်လီၤ. ပထံၣ်န့ၢ်အီၤလၢမၤတၢ်ခိၣ် 26 အဆၢဖိ 17 ဒီး 18 န့ၣ်, ဒီးသၢထံၣ်တထံၣ်န့ၣ် တၢ်လၢတၢ်သးကပီၤန့ၣ် အလီၤဂာ်ဝဲဒၣ်လၢ ဒိးန့ၢ်ဘၣ်ဝဲဒၣ် တၢ်ထူၣ်ဖျဲးလၢတၢ်ဒဲးဘးပူၤန့ၣ်လီၤ. ပမ့ၢ်ကွၢ်ဖဲအ့းဖ့းစူး 5 အဆၢဖိ 13 န့ၣ်, ပှၤတဂၤလၢ်လၢ်လၢထူၣ်ဖျဲးထီၣ်လၢတၢ်ဒဲးဘးပူၤန့ၣ် အခီပညီန့ၣ် ဒိးန့ၢ်ဘၣ်ဝဲတၢ်ကပီၤန့ၣ်လီၤ. ဒီးတၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် ပဒိးန့ၢ်ဘၣ်ခီဖျိလၢခရံာ်အဃိန့ၣ်လီၤ. တမ့ၢ်လၢပနီၢ်ကစၢ်အဂံၢ်အဘါဘၣ်, ခီဖျိလၢခရံာ်အတၢ်မၤဂ့ၤလၢပဂီၢ်အဃိန့ၣ်လီၤ. ဒီးပမ့ၢ်ဆဲးကွၢ်ကဒါက့ၤလၢတၢ်ကတိၤလၢခါဆူညါတခါအံၤဒ်န့ၣ် လ့ၣ်ကွၢ်မူခိၣ်အတၢ်ဟ့ၣ်, ဒီးကဲထီၣ်ပှၤန့ၢ်ဘၣ်ဃုာ်သးစီဆှံ, တၢ်ကတိၤတခါအံၤအခီပညီမနုၤလဲၣ်. န့ၣ်တၢတထံၣ်န့ၣ် ယွၤအတၢ်သးကညီၤ, ဖဲပလ့ၣ်ကွၢ်ယွၤအတၢ်ဟ့ၣ်, ဒီးကဲထီၣ်ပှၤန့ၢ်ဘၣ်ဃုာ်သးစီဆှံန့ၣ်, မ့ၢ်ဝဲဒၣ်ပှၤလၢဒိးန့ၢ်ဘၣ်ယွၤအတၢ်သးကညီၤန့ၣ်လီၤ. တၢ်မူထူယိာ် ဒ်သိးဒီးပကဘၣ်တၢ်ပာ်တီပာ်လိၤ, ဒ်သိးဒီးပကမ့ၢ်ပှၤတဂၤလၢအစီဆှံထီၣ်လၢယွၤအမဲာ်ညါ, တၢ်သ့ၣ်တဖၣ်ခဲလၢာ်န့ၣ် အမ့ၢ်ဝဲဒၣ်ယွၤတၢ်ဟ့ၣ်ခဲလၢာ်လီၤ. ဒီးခံထံၣ်တထံၣ်န့ၣ် ဒိးန့ၢ်သးစီဆှံတၢ်စိတၢ်ကမီၤလၢ ကသ့မၤယွၤတၢ်ဘၣ်အသး, ဒ်သိးဒီးပကသ့မၤယွၤတၢ်ဘၣ်အသးန့ၣ် ပလိၣ်ဘၣ်တၢ်စိတၢ်ကမီၤလၢထး, ဒီးတၢ်စိတၢ်ကမီၤလၢထးတခါန့ၣ်န့ၣ် အကဲဝဲဒၣ်ယွၤတၢ်ဟ့ၣ်စ့ၢ်ကီးန့ၣ်လီၤ. ဒီးလၢသၢထံၣ်တထံၣ်န့ၣ် ယွၤအကလုၢ်ဂ့ၤ, တၢ်လၢယွၤအကလုၢ်ဂ့ၤန့ၣ်ဒ်အကဲဝဲဒၣ်တၢ်သးခုကစီၣ်, တၢ်သးခုကစီၣ်လၢအတဲဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဟဲလီၤ တၢ်တူၢ်သံသးလၢပဂီၢ်, ဒီးကဲဝဲဒၣ်ပှၤလုၢ်တၢ်ဒိၣ်လၢပဂီၢ်န့ၣ်လီၤ. အကဲဝဲဒၣ်တၢ်သးခုကစီၣ်န့ၣ်လီၤ. ဒီးခံထံၣ်တထံၣ်န့ၣ် တၢ်လီၤလးလၢယွၤကမၤတၢ်လၢပတၢ်အိၣ်မူအပူၤ, ဖဲလၢပဒိၣ်ထီၣ်လၢပခရံာ်ဖိတၢ်အိၣ်မူအပူၤ, ဒီးဖဲပလဲၤတၢ်ဒီးခရံာ်အခါ, ဒီးဖဲပခိးကွၢ်လၢ်ခရံာ်အတၢ်ဟဲခံဘျီတဘျီအခါန့ၣ်လီၤ. ဒီးတၢ်လဲၤခီဖျိဒီးတၢ်မၤကွၢ်ဒီးတၢ်ဆီတလဲသးသ့ၣ်တဖၣ်န့ၣ်န့ၣ် ပတူၢ်ဘၣ်ဝဲခဲခဲအံၤသ့, ခီမ့ၢ်တၢ်ဆိၣ်ဂ့ၤဆိၣ်ဝါပန့ၢ်ဘၣ်ခဲခဲအံၤသ့, မ့တမ့ၢ်လၢပနီၢ်ခိဆီတလဲသး လၢာ်လၢာ်ဆ့ဆ့ဘၣ်သနာ်က့န့ၣ် တၢ်သူၣ်ဖှံသးညီ တၢ်သူၣ်မံသးမံ တၢ်ဆိၣ်ဂ့ၤဆိၣ်ဝါန့ၣ် ပဒိးန့ၢ်ဘၣ်သ့လီၤ. ဒီးလၢပတၢ်အိၣ်မူပူၤနာ်က့န့ၣ် တၢ်လီၤလး ခီပညီန့ၣ် ကလီၤဝါကိးဝဲဒၣ် miracles တၢ်လီၤလးလၢ ပဆိကမိၣ်တဘၣ်အီၤဘၣ်သ့ၣ်တဖၣ်န့ၣ်န့ၣ် ပဒိးန့ၢ်ဘၣ်သ့က့ၤ ဒီးအလီၢ်ခံကတၢၢ်အီၤဒီး အကဲဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်ဟဲခံဘျီတဘျီ, ဒီးပကဆီတလဲသးလၢာ်လၢာ်ဆ့ဆ့, ဒီးလဲၤထီၣ်ဘၣ်လၢမူခိၣ်န့ၣ်လီၤ. ဒီးတချုးလၢပလဲၤထီၣ်ဘၣ်လၢမူခိၣ်ဘၣ်အခါန့ၣ်န့ၣ် တၢ်ဆိၣ်ဂ့ၤဆိၣ်ဝါ တၢ်ဆီတလဲသး ဒီးတၢ်အိၣ်မူလၢအဂ့ၤအဝါသ့ၣ်တဖၣ်အီၤဒ်န့ၣ် ပတူၢ်ဘၣ်ဒီးပလဲၤခီဖျိဘၣ်ဒီးပဒိးန့ၢ်ဘၣ်သ့န့ၣ်လီၤ. ဖဲအံၤစီၤပီလူးယၢၤထီၣ်ဝဲဒၣ်ပှၤအံၣ်စရ့လးဖိ, စံးဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤကလုာ်လၢ ပှၢ်မုၢ်ကနၢပှၤဂီၢ်မုၢ်, ပှၢ်မုၢ်ကနၢပှၤဂီၢ်မုၢ်န့ၣ် အဒိလီၤဝဲဒၣ်ပှၤအံၣ်စရ့လးဖိ ခီဖျိလၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဟးဝဲဒၣ်လၢပှၢ်မုၢ်ကနၢပူၤ အနံၣ် 40, ယွၤဆှၢအဝဲသ့ၣ်ဖဲန့ၣ်မ့ၢ်နီၤ. အဝဲသ့ၣ်ခီဂာ်ပီၣ်လဲၣ်ဂီၤ, ယွၤထုးထီၣ်အဝဲသ့ၣ်လၢကီၢ်အဲၤကူပတူးပူၤ လၢအကုၢ်အလီၢ်, ဟးထီၣ်ဝဲဒၣ် ဒ်ပှၤဂီၢ်မုၢ် ဒ်သိးဒီးပှၤတကလုာ်အသိး နီၣ်ဂံၢ် ပှၤဒုးတၢ်သ့န့ၣ်အိၣ်ဝဲဒၣ်ဃုကလီၢ်, ဒီးပှၤဒီဒူၣ်ဒီထၢဟးထီၣ်လၢကုၢ်အလီၢ်န့ၣ် တမ့ၢ်တၢ်ညီဘၣ်. ဒီးယွၤပၢဆှၢအဝဲသ့ၣ်လၢမ့ၣ်အူလၢမုၢ်နၤခီ, ဒီးလၢ တၢ်အၢၣ်လၢမုၢ်ဆါခီ, ဒီးအီၣ်ဘၣ်ဝဲကိၣ်မၤနးအနံၣ် 40, ဒီးအီၣ်ဘၣ်ဝဲထံလၢမဲာ်မုၢ်ခိၣ်ပှၢ်မုၢ်ကနၢပူၤ, ဒီးထံၣ်ဘၣ်ဝဲဒၣ်တၢ်လီၤလးသ့ၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ပူထီၣ်ယွၤ လၢတၢ်န့ၣ်အဃိန့ၣ် စီၤပီလူးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, မၤသးဒ်သိးဒီး ပှၤပှၢ်မုၢ်ကနၢပှၤဂီၢ်မုၢ်န့ၣ်တဂ့ၤ, မၤသးဒ်သိးဒီးပှၤအံၣ်စရ့လးဖိလၢအဟးထီၣ်လၢကီၢ်အဲၤကူပတူးန့ၣ်တဂ့ၤ. အခီပညီန့ၣ် ပဒိးန့ၢ်ဘၣ် တၢ်ဆီတလဲသး ခီဖျိလၢပဒိးန့ၢ်ဘၣ်တၢ်ကစီၣ် ဒီးပတူၢ်လိာ်ခရံာ် ပတၢ်အိၣ်မူဆီတလဲ ပပာ်တီၢ်ကွံာ်တၢ်ခံး မုၣ်ကီၤလံၢ်တၢ်ဖံးတၢ်မၤ လဲၤဆူယွၤအအိၣ်, ဒီးတၢ်သ့ၣ်တဖၣ်အံၤန့ၣ် ယွၤမၤစၢၤဝဲ ယွၤဆီတလဲပတၢ်အိၣ်မူ, ဒီးတကးဒံးဘၣ် လၢပတၢ်အိၣ်မူပူၤနာ်က့န့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, ဒီးပနီၢ်သးတၢ်လဲၤခီဖျိသ့ၣ်တဖၣ် ဆီတလဲသး, ဒီးပဖံးတၢ်မၤတၢ်လၢယွၤအဘီမုၢ်တၢ်သးခုကစီၣ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်ဂ့ၤတၢ်ဝါသ့ၣ်တဖၣ်န့ၣ် စဲးမး တဘၣ်က့ၤကဒါလၢလီၢ်ခံ ဒ်သိးဒီး ပှၢ်မုၢ်ကနၢပှၤဂီၢ်မုၢ်န့ၣ်တဂ့ၤ. ကွၢ်ကဒါက့ၤလၢပတၢ်အိၣ်မူ မ့ၢ်ပလီၤဂာ်ပှၤအံၣ်စရ့လးဖိဧါ. ဒီးမ့ၢ်လီၤဂာ်အီၤဒ်န့ၣ် နီၣ်ထီၣ်က့ၤစီၤပီလူးအတၢ်ဟ့ၣ်ဂံၢ်ဟ့ၣ်ဘါ တၢ်သးကပီၤမ့ၢ်ဂ့ၤ, တၢ်လ့ၣ်ကွၢ်မူခိၣ်အတၢ်ဟ့ၣ်မ့ၢ်ဂ့ၤ, ဒီးဒိးန့ၢ်ဘၣ်ယွၤကလုၢ်ဂ့ၤကလုၢ်ကထါမ့ၢ်ဂ့ၤန့ၣ် အကဲဝဲဒၣ်ယွၤတၢ်ဟ့ၣ်ခဲလၢာ်လီၤ. တၢ်ဂ့ၤလၢပဒိးန့ၢ်ဘၣ်န့ၣ်လီၤ. သးပ့ၤနီၣ်တၢ်သ့ၣ်တဖၣ်န့ၣ်တဂ့ၤ, ဒီးမ်ပကလဲၤဆူခါဆူညါ ဟံးဃာ်ခရံာ်လၢပတၢ်အိၣ်မူပူၤန့ၣ်တက့ၢ်. ခဲခဲအံၤပကလဲၤဆူမုၢ်ခံနံၤတၢ်မၤလိန့ၣ်လီၤ. အဆိကတၢၢ် သးခုစံးဘျုးကစၢ်ဒိၣ်မးနီၤ. အဂ့ၢ်ဒ်လဲၣ် နံၣ်ထံၣ်လိာ်က့ၤသးလၢအိၣ်မူဒံးတၢ်မၤလိပူၤတဘျီကဒီးမ့ၢ်နီၤ. ဒီးတၢ်မၤလိတဘျီညါဒ်ပထံၣ်န့ၢ်အီၤဖဲမုၢ်ခံနံၤဒီးအခိၣ်တီန့ၣ် ကမၤဂ့ၤမၤဘၣ်က့ၤအီၤတသ့ဘၣ်နီၤ, ကမၤဂ့ၤမၤဘၣ်က့ၤအီၤတသ့ဘၣ်. ဒီးလၢအိၣ်မူဒံးတၢ်မၤလိတဘျီညါအဂီၢ်န့ၣ် ပထံၣ်န့ၢ်အီၤလံာ်စီဆှံဃုဆၢမ့ၢ်နီၤ. တၢတၢဆၢန့ၣ် ပထံၣ်န့ၢ်အီၤဖဲဧ့ၤဘြံၤခိၣ် 6 အဆၢဖိ 4 တုၤဖဲ 6 ဖဲအတဲပှၤလၢ ပှၤလၢအလီၤတဲာ်လၢတၢ်ဒဲးဘးပူၤန့ၣ် ကဲဝဲဒၣ် အသ့ၣ်တဖၣ်န့ၣ် ပျၢ်ထီဝဲဒၣ်ကစၢ်ယ့ၣ်ၡူးခရံာ်လၢအထူၣ်စုညါအလိၤမ့ၢ်နီၤ. ဒီးမ့မ့ၢ်မးသဲခိၣ် 16 အဆၢဖိ 24 ဟီတဲပှၤလၢ ပကဘၣ်ညိကွံာ်ပသး ဒီးပကဘၣ်ယိးထီၣ်ဝဲဒၣ်ထူၣ်စုညါနီၤ. မ့မ့ၢ်လၢရိမ့ၤခိၣ် 6 အဆၢဖိ 6 ဟီန့ၣ် တဲပှၤလၢ ပပှၤလီၢ်လံၤန့ၣ် ပကဘၣ်ပျၢ်ထီအီၤလၢထူၣ်စုညါ ဒီးမ်ပသုတကဲလၢတၢ်ဒဲးဘးအကုၢ်အပှၤလၢၤတဂ့ၤမ့ၢ်နီၤ. မ့မ့ၢ်ကလၤတံခိၣ် 2 အဆၢဖိ 20 ဟီန့ၣ် အတဲပှၤလၢ မ်ပကဒိးသံဃုာ်ပသးလၢကစၢ်ခရံာ်လၢထူၣ်စုညါအလိၤ ဒီးမ်ပကဲက့ၤတၢ်မူအသီနီၤ. မ့မ့ၢ်ကလၤတံခိၣ် 5 အဆၢဖိ 24 ဟီတဲပှၤလၢ ပကဘၣ်ပျၢ်ထီက့ၤပတၢ်သးကွံသ့ၣ်တဖၣ်န့ၣ်ဆူထူၣ်စုညါအလိၤမ့ၢ်နီၤ. ဒီးလီၢ်ခံတဆၢဖဲကလၤတံခိၣ် 6 အဆၢဖိ 14 တဲပှၤလၢ ပကဘၣ်ပျၢ်ထီကွံာ်ပဟီၣ်ခိၣ်အကျဲလၢထူၣ်စုညါအလိၤမ့ၢ်နီၤ. အဃိန့ၣ် အိၣ်မူဒံးတၢ်မၤလိတဘျီညါဒ်နီၤ ပကမၤလိဘၣ်ဝဲဒၣ်လၢ တၢ်ပျၢ်ထီကွံာ်ကစၢ်ခရံာ်လၢထူၣ်စုညါအလိၤ မ့တမ့ၢ်ဘၣ် တၢ်ပျၢ်ထီပတၢ်အိၣ်မူလၢထူၣ်စုညါအလိၤ ဒီးတၢ်ယိးထီၣ်ဝဲဒၣ်ထူၣ်စုညါန့ၣ် အခီပညီဒ်လဲၣ်နီၤ. ဒီးတၢ်ပျၢ်ထီကစၢ်ယ့ၣ်ၡူးခရံာ်တဘျီကဒီးလၢထူၣ်စုညါအလိၤန့ၣ် အခီပညီဒ်လဲၣ်မ့ၢ်နီၤ ပကမၤလိဒၣ် လၢပအိၣ်မူဒံးတၢ်မၤလိတဘျီညါအပူၤမ့ၢ်နီၤ. အဃိန့ၣ် ပကထံၣ်ဘၣ်ဝဲဒၣ်နီၤ ပှၤလၢအပာ်တ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ပှၤလၢအညိကွံာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် အဝဲသ့ၣ်တဖၣ်န့ၣ် အဝဲသ့ၣ်ဟဲက့ၤလၢကစၢ်ယွၤအအိၣ်တဘျီကဒီးတန့ၢ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်ကတိၤတသ့ဘၣ်တခါန့ၣ်န့ၣ် တၢ်တသ့ဘၣ်တဖျၢၣ်န့ၣ်န့ၣ် အကဲဝဲဒၣ်အတြီဃာ်ဝဲဒၣ်ကစၢ်ယွၤလၢ တၢ်တခါလၢကစၢ်ယွၤဘၣ်သးမၤဝဲဒၣ်မ့ၢ်နီၤ. ပကထံၣ်ဘၣ်ဝဲဖဲနီၤ ဘၣ်မနုၤအဃိလဲၣ် ကစၢ်ယွၤန့ၣ် အဝဲသ့ၣ် ကစၢ်ယွၤန့ၣ်မၤစၢၤပှၤတသ့ဘၣ် ဖဲပမ့ၢ်ဃၣ်ကပၤအသးလၢအီၤန့ၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် အကဲဝဲဒၣ်လီၤဂာ်လၢ ပှၤလၢအပာ်တ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် အကဲလီၤလၢအပျၢ်ထီဝဲဒၣ်ကစၢ်ခရံာ်လၢထူၣ်စုညါလိၤတဘျီကဒီးမ့ၢ်နီၤ. ဒီးဖဲစီၤပီလူးမိၣ်သးတဲပှၤလၢ ပပူၤဖျဲးသ့ထဲဒၣ်လၢကစၢ်ယ့ၣ်ၡူးခရံာ်တဂၤအဃိလီၤမ့ၢ်နီၤ. ပထံၣ်န့ၢ်ဝဲဖဲ မၤတၢ်ခိၣ် 4 အဆၢဖိ 12 နီၤ. အဃိန့ၣ် ပကထံၣ်ဘၣ်ဝဲဒၣ်လၢ ဖဲပပျၢ်ထီကွံာ်ကစၢ်ယ့ၣ်ၡူးခရံာ်လၢထူၣ်စုညါအလိၤတဘျီကဒီးန့ၣ် ပမၤတၢ်မနုၤလဲၣ်မ့ၢ်နီၤ. ပကထံၣ်ဘၣ်ဝဲဒၣ်လၢ ပပျၢ်ထီ ပတၢ် အကဲဝဲဒၣ်တၢ်တခါလၢပ မၤကတၢၢ်ကွံာ်ပတၢ်ဆဲးကျိးဒီးကစၢ်ယ့ၣ်ၡူးခရံာ်ဖဲပဃၣ်ကပၤအသးလၢအီၤမ့ၢ်နီၤ. ဒ်သိးလၢပကနၢ်ပၢၢ်ကဂ့ၤထီၣ်အဂီၢ်န့ၣ် မ်ပကဆိကမိၣ်ကဒါက့ၤဖဲ ကစၢ်ယ့ၣ်ၡူးခရံာ်ဘၣ်တၢ်စံၣ်ညီၣ်အီၤဖဲစီၤပံလးအမဲာ်ညါမ့ၢ်နီၤ. ပထံၣ်ဘၣ်ဒၣ်လၢပှၤလံာ်ဝံခိၣ်နၢ်သ့ၣ်တဖၣ်န့ၣ် ကိးပသူထီၣ်လၢစီၤပံလးအအိၣ် ဒ်သိးလၢကပျၢ်ထီဝဲဒၣ်ကစၢ်ယ့ၣ်ၡူးခရံာ်. ဘၣ်မနုၤအဃိလဲၣ် ပှၤလံာ်ဝံခိၣ်နၢ်သ့ၣ်တဖၣ်န့ၣ် ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ဒုၣ်ဒါတဂၤလၢအိၣ်ဒီးအစိကမီၤနီၤ. အဃိန့ၣ် အကဲဝဲဒၣ်တၢ်လီၤဘၣ်ယိၣ်လၢအဝဲသ့ၣ်အတၢ်ကူၣ်တၢ်ဖး ဒီးအဝဲသ့ၣ်တၢ်တိာ်ပာ်အဂီၢ်မ့ၢ်နီၤ. အဃိန့ၣ် အမိၣ်သးဝဲဒၣ်လၢ စီၤပံလးန့ၣ် ပျၢ်ထီကစၢ်ယ့ၣ်ၡူးခရံာ်လၢထူၣ်စုညါလိၤ မိၣ်သးဝဲဒၣ်ကစၢ်ယ့ၣ်ၡူးခရံာ်လၢအကသံမ့ၢ်နီၤ. အဃိန့ၣ် ဒ်န့ၣ်အသိးလီၤနီၤ ပထံၣ်ဘၣ်လၢပတၢ်အိၣ်မူန့ၣ်နီၤ ဖဲပမ့ၢ်မိၣ်သးပၢဆှၢဝဲဒၣ် ပတၢ်အိၣ်မူဒီးပမ့ၢ်မိၣ်သး control ဝဲဒၣ် ပကစၢ်အတၢ်အိၣ်မူန့ၣ် ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်ဒီးတၢ်သးခုကစီၣ်လၢအကဲဝဲဒၣ်တၢ်တခါလၢအလီၤဘၣ်ယိၣ်လၢပတၢ်အိၣ်မူအပူၤနီၤ. ပကထံၣ်ဘၣ်ဒၣ်ဖဲအံၤမ့ၢ်နီၤ. အဃိန့ၣ် မးသဲခိၣ် 16 အဆၢဖိ 24 တဲပှၤလၢ ကစၢ်ယ့ၣ်ၡူးခရံာ်န့ၣ် မိၣ်သးဝဲဒၣ်လၢမ်ပကဟံးထီၣ်ဝဲဒၣ်ပထူၣ်စုညါဒီးပိာ်အခံမ့ၢ်နီၤ. ဒီးပမၤတၢ်တခါန့ၣ် ကဲဒၣ်လၢဖဲပမ့ၢ်ပာ်တ့ၢ်ကွံာ် ပတၢ်အိၣ်မူလီၢ်လံၤဒီးပသုးက့ပဝးအလီၢ်လံၤအဂီၢ်လီၤမ့ၢ်နီၤ. ဒီးဖဲရိမ့ၤခိၣ် 6 အဆၢဖိ 6 တဲပှၤလၢ ဒ်သိးလၢပကအိၣ်မူဝဲဒၣ်ပှၤခရံာ်ဖိအတၢ်အိၣ်မူန့ၣ် ပကဘၣ်သံဆိမ့ၢ်နီၤ. တၢ်သံခါန့ၣ် အခီပညီကဲလဲၣ်န့ၣ် ပကဘၣ်ညိကွံာ်ဝဲဒၣ် ပတၢ်ဆိကမိၣ်လီၢ်လံၤသ့ၣ်တဖၣ်ဒီးပသုးက့ပဝးအလီၢ်လံၤသ့ၣ်တဖၣ်မ့ၢ်နီၤ. အဃိန့ၣ် ပညိကွံာ်တၢ်သ့ၣ်တဖၣ်န့ၣ် မ့ၢ်ကဲမးလၢပကသူၣ်ဖှံသးညီဝဲဒၣ်တၢ်အိၣ်မူအသီလၢ ကစၢ်ယွၤဟ့ၣ်ပှၤမ့ၢ်နီၤ. ပထံၣ်န့ၢ်ဖဲရိမ့ၤခိၣ် 6 အဆၢဖိ 1 တုၤလၢ 11 မ့ၢ်နီၤ. အဃိန့ၣ် ပထံၣ်ဘၣ်ဝဲဒၣ်နီၤ ပှၤလၢအဝဲဒ်သိးလၢ အဝဲမ့ၢ်တမိၣ်သး ပာ်တ့ၢ်ကွံာ်အတၢ်အိၣ်မူလီၢ်လံၤဒီးယိၤထီၣ်ဝဲဒၣ်ထူၣ်စုညါဘၣ်န့ၣ် အဝဲသ့ၣ်တဖၣ်န့ၣ် မၤပတုာ်ကွံာ်ဝဲဒၣ် အတၢ်ဆဲးကျိးဒီးကစၢ်ယွၤမ့ၢ်နီၤ, ကစၢ်ခရံာ်နီၤ. ဒီးတၢ်မ့ၢ်သးပထံၣ်ဘၣ်ဝဲဒၣ်လၢ လၢအဝဲသ့ၣ်အဂီၢ်န့ၣ် တၢ်မုၢ်လၢ်အိၣ်ဒံးမ့ၢ်နီၤ, အဝဲသ့ၣ်တဖၣ်န့ၣ် အမ့ၢ်တ ဒ်သိးလၢအဝဲသ့ၣ်မ့ၢ်တဃၣ်ဒူချၢအသးလၢလၢဆ့ဆ့ဘၣ်န့ၣ် အဝဲသ့ၣ်တဖၣ်န့ၣ် ပူၤဖျဲးသ့န့ၣ်မ့ၢ်နီၤ. ဒီးပတၢ်မၤလိတဘျီညါဒ်ပှဲၤပှဲၤလီၤမ့ၢ်နီၤ. အဃိန့ၣ် လီၢ်ခံကတၢၢ်န့ၣ် ယမိၣ်သးပာ်တ့ၢ်ဝဲဒၣ် လံာ်စီဆှံတဆၢနီၤ, ပထံၣ်န့ၢ်ဖဲယိၤဟၣ်ခိၣ် 3 အဆၢဖိ 30 ဖဲတဲပှၤလၢ အဝဲဒၣ်ဘၣ်အါထီၣ် မ့မ့ၢ်ယဲဒၣ် ယဘၣ်စှၤလီၤလီၤနီၤ. အဃိန့ၣ် ပတၢ်မၤလိတဘျီညါအံၤ ပမၤလိစ့ၢ်ကီးဝဲဒၣ်လၢ ပ ယိးဝဲဒၣ်ကစၢ်ယ့ၣ်ၡူးခရံာ်အထူၣ်စုညါမ့ၢ်တကဲဘၣ် ဒ်သိးလၢ ပတုၤလၢတၢ်အုၣ်က့ၤခီၣ်က့ၤတသ့ဘၣ်နီၤ. ဘၣ်မနုၤဃိလဲၣ် ဘၣ်မနုၤဃိလၢ တၢ်အုၣ်က့ၤခီၣ်က့ၤန့ၣ် ပန့ၢ်ဒၣ်ထဲတဘိလၢကစၢ်ယ့ၣ်ၡူးခရံာ်အိၣ်လီၤမ့ၢ်နီၤ. အဃိန့ၣ် ဖဲ ဒ်သိးလၢပဖးဝဲဒၣ်အသိးလီၤနီၤ. အဃိန့ၣ် ပတၢ်အိၣ်မူ ပှၤခရံာ်ဖိအတၢ်အိၣ်မူန့ၣ် ဒ်သိးလၢကဘၣ်လီၤဂာ်ဝဲဒၣ်နီၤ ကစၢ်ယ့ၣ်ၡူးခရံာ်န့ၣ် လၢကစၢ်ယ့ၣ်ၡူးခရံာ်အဂီၢ်န့ၣ် ကဘၣ်ဟဲအါထီၣ် မ့မ့ၢ်လၢပဂီၢ်န့ၣ် ကဘၣ်လီၤစှၤမ့ၢ်နီၤ. ဖဲတဲဝဲ အဝဲဒၣ်န့ၣ် ဘၣ်အါထီၣ်လီၤ. မ့မ့ၢ်ယဲဒၣ်အံၤ ယဘၣ်စှၤလီၤလီၤ. အဃိန့ၣ် ပတၢ်မၤလိတဘျီညါဒ်အိၣ်ပှဲၤလီၤမ့ၢ်နီၤ. မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်နီၤ. တၢ်ဘျုး တၢ်ဘျုးဒိၣ်မး န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးဘျီလံလၢကဘၣ်စံးဒိၣ်ဝဲဒၣ်ကစၢ်ကလုၢ်ကထါလီၤ. တနံၤညါအံၤ လၢယကဘၣ်တဲန့ၣ်မ့ၢ်ဝဲဒၣ် Tuesday မုၢ်သၢနံၤခိၣ်တီမ့ၢ်ဝဲဒၣ် တၢ်လုၢ်တအိၣ်ဝဲလၢတၢ်ဒဲးဘးလၢအိၣ်လီၤတဲာ်တဖၣ်အဂီၢ်ဘၣ်. တၢ်ဟ့ၣ်ပလီၢ်လၢ ဧ့ၤဘြံၤခိၣ် 6 အဆၢဖိ 4 တုၤလၢ 6 န့ၣ်စံးဝဲဒ်လဲၣ်. ပှၤသ့ၣ်တဖၣ်လၢတဘျီန့ၣ် ဒိးန့ၢ်ဘၣ်ဝဲဒၣ်တၢ်ကပီၤ ဒီးလ့ၣ်ကွၢ်ဝဲဒၣ်မူခိၣ်အတၢ်ဟ့ၣ်, ကန့ၢ်ဘၣ်ဒီး ဒိးန့ၢ်ဘၣ်ဝဲစ့ၢ်ကီးသးမုၢ်စီဆှံ, ဒီးမၤကွၢ်ဝဲစ့ၢ်ကီးယွၤအကလုၢ်ကထါလၢအဂ့ၤန့ၣ်လီၤ. ဒီးပှၤသ့ၣ်တဖၣ်အံၤ လၢဃၣ်ယံာ်အသးဒီးယွၤသ့ၣ်တဖၣ်န့ၣ် တဲဝဲဖဲအံၤ တညီဘၣ်လၢဒ်သိးလၢကဟါက့ၤကဒါက့ၤဆူယွၤအအိၣ်, ဒ်သိးလၢကပီၢ်ယၢ်လီၤသး, ခီဖျိလၢအဝဲသ့ၣ်သမၢက့ၤဝဲဒၣ်ယွၤဖိခွါ, ကန့ၢ်ဘၣ်ဒီးပှၤသ့ၣ်တဖၣ်အံၤန့ၣ် လၢအစုဒၣ်ဝဲပျၢ်ထီၣ်က့ၤဝဲဒၣ်ကစၢ်ခရံာ်ကဒီးတဘျီဒီးလၢထူၣ်စုညါအလိၤန့ၣ်လီၤ. အဝဲအံၤတဲတၢ်မနုၤလဲၣ်. ဒီးပှၤသ့ၣ်တဖၣ်လၢကဲထီၣ်ဝဲဒၣ်ပှၤခရံာ်ဖိ, ဒီးတူၢ်လိာ်ဝဲဒၣ်ကစၢ်ခရံာ်ဒီးဘျၢသးသ့ၣ်တဖၣ်န့ၣ်န့ၣ်, ဒီးပှၤသ့ၣ်တဖၣ်န့ၣ် ဘၣ်ဆၣ်အဝဲသ့ၣ်တဖၣ် က့ၤကဒါက့ၤလၢလီၢ်ခံ, ဒီးအဃိန့ၣ် ပှၤသ့ၣ်တဖၣ်န့ၣ် ဒိလီၤဝဲဒၣ် ပှၤသ့ၣ်တဖၣ်လၢ ဘူးဝဲဒီးမူခိၣ်ဘီမုၢ်, ဒီးအဝဲသ့ၣ်ဃၣ်ယံာ်အသးဒီးကစၢ်ခရံာ်န့ၣ်လီၤ. ကန့ၢ်ဘၣ်ဒီးပှၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ မၤတဲာ်အနီၢ်ကစၢ်သးဒီးယွၤတဂၤလၢအဝဲပျၢ်အဝဲသ့ၣ်တၢ်ကမၣ်သ့န့ၣ်လီၤ. ကန့ၢ်ဘၣ်ဒီး ပှၤသ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢအဝဲမၤတၢ်ဆဲးကျိး, မၤတဲာ်ဝဲဒၣ်တၢ်ဆဲးကျိးဒီးယွၤ, ဒီးပတုာ်ဝဲစ့ၢ်ကီးလၢတၢ်ဟးက့ၤဘူၣ်ထီၣ်ဘါထီၣ်ယွၤလၢတၢ်ဘူၣ်တၢ်ဘါအလီၢ်စ့ၢ်ကီးလီၤ. အဃိဒီး ပမ့ၢ်မၤဒ်န့ၣ်သၢဖျၢၣ်ဒီး ပကမ့ၢ်ပှၤသ့ၣ်တဖၣ်လၢ ပျၢ်ထီၣ်ဝဲဒၣ်ကစၢ်ခရံာ်လၢထူၣ်စုညါအလိၤ ခံဘျီတဘျီန့ၣ်လီၤ. ဒီးတၢ်ဟ့ၣ်ပလီၢ်လၢခံတခါ ပထံၣ်ဘၣ်လၢ ဧ့ၤဘြံၤခိၣ် 10 အဆၢဖိ 26 တုၤလၢ 27 န့ၣ် စံးဝဲဒ်လဲၣ်. ဒီးပှၤကွဲးလံာ်ဖိပာ်ဖျါထီၣ်ဝဲဒၣ် ဒီးတၢ်ဒဲးဘးလၢတၢ်ပျၢ်အီၤတသ့ဘၣ်န့ၣ် တၢ်မနုၤသ့ၣ်တဖၣ်လဲၣ်. ဒီးပထံၣ်ဘၣ်လၢ ဧ့ၤဘြံၤခိၣ် 10 အဆၢဖိ 26 န့ၣ်, တံၤသကိးလၢတၢ်အဲၣ်အီၤသ့ၣ်ဧၢ, တုၤမ့ၢ်ပဒိးန့ၢ်ဘၣ်ဝဲဒၣ် တၢ်သ့ၣ်ညါတၢ်မ့ၢ်တၢ်တီ ဝံၤအလီၢ်ခံ, ဒီးပသ့ၣ်ညါဝဲတၢ်လၢတဂ့ၤဘၣ်, ဘၣ်ဆၣ်သနာ်က့န့ၣ်, ဒီးပမ့ၢ်စဲးမၤဝဲဒၣ် တဘျီဝံၤတဘျီ တဘျီဝံၤတဘျီန့ၣ်ဒီး, ကစၢ်ခရံာ်အတၢ်ဒိးသံသး အသွံၣ်အံၤ, ကစၢ်ခရံာ်အတၢ်ဒိးသံသးအသွံၣ်ဝဲန့ၣ် တအိၣ်ဝဲလၢတဲဝဲ တၢ်ဒဲးဘးသ့ၣ်တဖၣ်လၢအိၣ်လီၤတဲာ်သ့ၣ်တဖၣ်အဂီၢ်န့ၣ်ဘၣ်လီၤ. စံးတၢ်န့ၣ် တၢ်တဂ့ၤဘၣ်နသ့ၣ်ညါ, နမၤဝဲဒၣ်တဘျီဝံၤတဘျီ တဘျီဝံၤတဘျီ စံးတၢ်န့ၣ်, အဝဲန့ၣ်မ့ၢ် နသမၢက့ၤဝဲဒၣ်သးမုၢ်စီဆှံ, နသမၢက့ၤဝဲဒၣ် ကစၢ်ခရံာ်လၢအတၢ်ဒိးသံသးလၢထူၣ်စုညါ နတတူၢ်လိာ်အီၤဘၣ်န့ၣ်လီၤ. ဒီးကဒၣ်ဖဲန့ၣ် အဃိဒီးဖဲအံၤ ထဲဒၣ်လၢပှၤသ့ၣ်တဖၣ်န့ၣ် ကထံၣ်ဘၣ်ဝဲဒၣ် ယွၤအတၢ်စံၣ်ညီၣ်, ဒီးကထံၣ်ဘၣ်ဝဲစ့ၢ်ကီး မ့ၣ်အူလၢအအိၣ်ဒီးအစိကမီၤဖဲန့ၣ်, ကအီၣ်ဝဲဒၣ် ယွၤအဒုၣ်ဒါသ့ၣ်တဖၣ်န့ၣ်လီၤ. ပသ့ၣ်ညါတၢ်လၢတဂ့ၤဘၣ်, ဘၣ်ဆၣ်သနာ်က့န့ၣ် ပမ့ၢ်စဲးမၤဝဲဒၣ်တဘျီဝံၤတဘျီ တဘျီဝံၤတဘျီန့ၣ်ဒီး ပကလီၤဂာ်ဝဲဒၣ်ဒ် တဲဝဲ ပှၤတဂၤလၢတပာ်ကဲဝဲဒၣ်သးမုၢ်စီဆှံဘၣ်. ကဒဲးဘၣ်ဒီးမ့ၢ်ပှၤတဂၤလၢ မၤတရီတပါက့ၤဝဲဒၣ်သးမုၢ်စီဆှံန့ၣ်လီၤ. ကဒဲးဘၣ်ဒီး ပမ့ၢ်မၤဝဲဒၣ်တၢ်ဒဲးဘးတဘျီဝံၤတဘျီ တဘျီဝံၤတဘျီန့ၣ်ဒီး မ့ၢ်ပှၤတဂၤလၢသမၢက့ၤဝဲဒၣ် ဒ်သိးလၢကပီၢ်ယၢ်က့ၤလီၤအသး, မ့ၢ်ပှၤတဂၤလၢအဝဲမၤကိးထီၣ်အသးန့ၣ်လီၤ. ကဒဲးဘၣ်ဒီး မ့ၢ်ပှၤတဂၤစ့ၢ်ကီးလၢသမၢက့ၤဝဲဒၣ်ယွၤဖိခွါ အခီပညီန့ၣ် ကစၢ်ခရံာ်အတၢ်ဒိးသံသးန့ၣ် လၢအဂီၢ်န့ၣ် တမ့ၢ်တၢ်နီတမံၤဘၣ်. အဃိဒီးကစၢ်ခရံာ်အသွံၣ်န့ၣ် မၤကဆှီက့ၤဝဲဒၣ် ပှၤတဂၤအံၤတသ့ဘၣ်န့ၣ်လီၤ. ခီဖျိလၢအဝဲတၢ်သမၢက့ၤဝဲဒၣ် ကစၢ်ခရံာ်အဃိန့ၣ်လီၤ. ဒ်ယတဲမုၢ်အသိးန့ၣ် တၢ်လၢအရ့ဒိၣ်ကတၢၢ်တခါ, ဒီးအဝဲသ့ၣ်နီၢ်ကစၢ်ဒၣ်လဲာ်, ဒီးပျၢ်ထီၣ်က့ၤဝဲဒၣ်ကစၢ်ခရံာ်လၢထူၣ်စုညါကဒီးတဘျီဒီးန့ၣ်လီၤ. တဲဝဲဖဲန့ၣ် ပှၤသ့ၣ်တဖၣ်လၢသမၢက့ၤဝဲဒၣ်ကစၢ်ခရံာ်သ့ၣ်တဖၣ်န့ၣ် we not be saved နီၤ, တပူၤဖျဲးဒီးတၢ်အုၣ်ကီၤက့ၤဘၣ်န့ၣ်လီၤ. ပှၤသ့ၣ်တဖၣ်လၢသမၢက့ၤဝဲဒၣ်ကစၢ်ခရံာ်သ့ၣ်တဖၣ်န့ၣ် ကလီၤဂာ်ဝဲဒၣ်ဒ် ဧ့ၤဘြံၤအခိၣ် 10 အဆၢဖိ 29 စံးဝဲအသိးန့ၣ်လီၤ. ဒီးပှၤသ့ၣ်တဖၣ်န့ၣ် လီၤဂာ်ဝဲဒၣ်ဒ် ပှၤသ့ၣ်တဖၣ်လၢယီၢ်တံၢ်ဃာ်ဝဲဒၣ်ယွၤဖိခွါလၢအခီၣ်ညၣ်သးဖးလၢ် အခီပညီန့ၣ် မ့ၢ်ပှၤသ့ၣ်တဖၣ်လၢတတီဒီးယွၤဘၣ်, ဒီးပာ်ကစၢ်ခရံာ်ဒ်ဒုၣ်ဒါတဂၤအသိးန့ၣ်လီၤ. အဝဲအံၤမ့ၢ်ဝဲဒၣ်မုၣ်ကီၤလံၢ်လၢမၤတ့ၢ်ဝဲလၢမူခိၣ် ကဒဲးဘၣ်ဒီး မ့ၢ်မုၣ်ကီၤလံၢ်လၢကျဲးစၢးမၤဝဲစ့ၢ်ကီးခါဆူညါန့ၣ်လီၤ. တၢ်ယီၢ်တံၢ်ဝဲဒၣ်ယွၤဖိခွါလၢခီၣ်ညၣ်သးဖးလၢ်န့ၣ် မ့ၢ်တၢ်တခါလၢပာ်ဖျါထီၣ်ဝဲဒၣ် တၢ်သမၢက့ၤဝဲဒၣ်ကစၢ်ခရံာ်အတၢ်တူၢ်သံသး, ကဒဲးဘၣ်ဒီးပာ်ဖျါဝဲစ့ၢ်ကီးကစၢ်ခရံာ်အသွံၣ်ဝဲန့ၣ် လၢမၤကဆှီထီၣ်က့ၤအီၤအတၢ်စိတၢ်ကမီၤတအိၣ်ဘၣ်န့ၣ်လီၤ. အဃိဒီးတၢ်ကတိၤ တရီတပါက့ၤဝဲဒၣ် သးစီဆှံလၢ တၢ်ဘျုးတၢ်ဖှိၣ်ဝဲန့ၣ် လၢဟ့လ့ၣ်ကျိာ်န့ၣ် တၢ်ကိးဝဲဒ်လဲၣ် embraces အခီပညီန့ၣ်မ့ၢ်ဝဲဒၣ် တၢ်ကတိၤတရီတပါက့ၤဝဲဒၣ်သးစီဆှံ, အိၣ်ဒီးတၢ်သူၣ်ဒိၣ်သးဖျိး, အိၣ်ဒီးတၢ်ပာ်ထီၣ်ထီသး, အိၣ်ဒီးလုၢ်အီၣ်သကဲးပဝးလၢတပာ်လံာ်ပာ်ကါတၢ်ဘၣ်န့ၣ်လီၤ. ဒီးပာ်ဝဲစ့ၢ်ကီးလၢတၢ်တတီဒီးယွၤ, ဒီးအဝဲစံးဆၢကဒါက့ၤယွၤ ဟ့ၣ်အဝဲသ့ၣ်တဖၣ်လၢတၢ်ဘျုးတၢ်ဖှိၣ်န့ၣ် စံးဆၢကဒါက့ၤဝဲလၢ တၢ်ကတိၤတရီတပါက့ၤဒါက့ၤသးစီဆှံန့ၣ်လီၤ. ဖဲန့ၣ် ပမ့ၢ်ကွၢ်လၢ ပှၤကွဲးလံာ်ဖိ အဝဲတစံးဝဲစ့ၢ်ကီးလၢ တုၤမ့ၢ်လၢပဒိးန့ၢ်ဘၣ်ဝဲဒၣ်တၢ်သ့ၣ်ညါတၢ်မ့ၢ်တၢ်တီ ဒီးစံးတၢ်န့ၣ် တုၤမ့ၢ်လၢပဒိးစူၤဒိးဘျၢဝံသးလီၢ်ခံ ဒီးပတမၤလၢတၢ်ဒဲးဘးဘၣ်ဒုးတမ့ၢ်စ့ၢ်ကီးဘၣ်. ပကမၤဘၣ်ဖုးဝဲဒၣ်တၢ်ဒဲးဘးလီၤ. ပမ့ၢ်မၤကမၣ်ဝဲဒၣ်ယွၤ ဒီးပမ့ၢ်မၤတၢ်ဒဲးဘးသၢပျၢၤန့ၣ် ယွၤပာ်လီၤဝဲဒၣ်ဖဲန့ၣ် ကစၢ်ခရံာ်ဒ်အမ့ၢ်ပှၤတဂၤလၢ ဃ့သကွံာ်ကညးတၢ် advocate ကလီၤဘၣ်ကိးဒၣ်, မ့ၢ်ပှၤတဂၤလၢ အဃ့သကွံာ်ကညးတၢ်လၢပဂီၢ်န့ၣ်လီၤ. ပထံၣ်ဘၣ်လၢ 1 ယိၤဟၣ် 2 ဆၢဖိ 1 န့ၣ်စံးဝဲဒ်လဲၣ်, ယဖိဆံးသ့ၣ်ဧၢ, ယကွဲးန့ၢ်သုတၢ်ပရၢ ဒ်သိးလၢသုတမၤတၢ်ဒဲးဘးတဂ့ၤ. ဘၣ်ဆၣ်သနာ်က့န့ၣ် ပှၤတဂၤလၢ်လၢ်လၢမ့ၢ်မၤတၢ်ဒဲးဘးန့ၣ်ဒီး ပအိၣ်ဝဲဒီးပှၤလၢဃ့ကညးတၢ်လၢပၢ်အမဲာ်ညါ, ဒီးအဝဲန့ၣ်မ့ၢ်ဝဲဒၣ်ကစၢ်ခရံာ်, ဒီးမ့ၢ်ပှၤတဂၤလၢတီဝဲလိၤဝဲန့ၣ်လီၤ. 1 ယိၤဟၣ် 1 ဆၢဖိ 9 န့ၣ် ခီဖျိလၢအဃိဒီး ပဘၣ်တၢ်ပျၢ်ဝဲဒၣ်ပတၢ်ဒဲးဘးန့ၣ်လီၤ. ဒီးစံးဝဲဖဲအံၤ, ပမ့ၢ်အၢၣ်လီၤအီလီၤဝဲဒၣ် ပတၢ်ကမၣ်ဆူအအိၣ်န့ၣ်ဒီး အဝဲမ့ၢ်ပှၤတဂၤလၢတီဝဲလိၤဝဲဒီးအကလုၢ်, ဒီးမ့ၢ်ပှၤတဂၤလၢတီဝဲလိၤဝဲဒီးကပျၢ်က့ၤဝဲဒၣ်ပတၢ်ကမၣ်, ကဒဲးဘၣ်ဒီးကမၤကဆှီပှၤတၢ်သ့ၣ်တဖၣ်လၢသ့ၣ်သူၣ်မီၤကျၢ်, ပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. လၢခံန့ၣ် ယအဲၣ်ဒိးတဲဝဲဒ်လဲၣ်, တုၤမ့ၢ်လၢပဒိးန့ၢ်ဘၣ်ဝဲဒၣ် ပသ့ၣ်ညါဝဲဒၣ်တၢ်မ့ၢ်တၢ်တီ, ပတူၢ်လိာ်ဝဲကစၢ်ခရံာ်ဝံၤအလီၢ်ခံ, ဒုဒု ပကမၤကမၣ်ဝဲဒၣ်တၢ်ကမၣ်ကအိၣ်ဝဲစ့ၢ်ကီးလီၤ. ပမ့ၢ်မၤကမၣ်ဝဲဒၣ်တၢ်ကမၣ် ဘၣ်ဆၣ်သနာ်က့န့ၣ် ပတလိၣ်လၢပမၤယံၤပသးဒီးကစၢ်ခရံာ်ဘၣ်. တလိၣ်လၢပဖၠးတဲာ် ပဒီၣ်တံၢ်ဃာ်ဝဲဒၣ်ပနီၢ်ကစၢ်သး, ဒီးယွၤလၢအပျၢ်ကွံာ်ဝဲဒၣ်ပတၢ်ကမၣ်သ့န့ၣ် ပသုတမၤတဲာ်ဝဲဒၣ်ပတၢ်ဆဲးကျိးဒီးယွၤတဂ့ၤန့ၣ် အရ့ဒိၣ်လီၤ. မ့မ့ၢ်တခီန့ၣ် မ်ပကဟးက့ၤဆူအအိၣ်, ဒီးမ်ပကအိၣ်ဒီးတၢ်ပီၢ်ယၢ်လီၤသး ခီဖျိလၢပအိၣ်ဝဲဒီး ပှၤတဂၤလၢဃ့သကွံာ်ကညးတၢ်လၢပဂီၢ် လၢမ့ၢ်ဝဲဒၣ်ကစၢ်ခရံာ်, ဒီးဃ့တၢ်လၢပၢ်မဲာ်ညါ ဒ်သိးလၢပတၢ်သရူးတၢ်ကမၣ်ကပျၢ်က့ၤဝဲန့ၣ်လီၤ. ပမ့ၢ်တအိၣ်ဒီးတၢ်ပီၢ်ယၢ်လီၤသးသၢပျၢၤဘၣ်န့ၣ်, အဝဲဃ့သကွံာ်ကညးတၢ်လၢပဂီၢ် လ့ၤတက့ၤတသ့ဘၣ်န့ၣ်လီၤ. အဃိဒီးဖဲန့ၣ် ကစၢ်ခရံာ်မ့ၢ်တဃ့သကွံာ်ကညးတၢ်လၢပဂီၢ်သၢပျၢၤဘၣ်န့ၣ်ဒီး ပတတုၤလၢတၢ်အုၣ်ကီၤက့ၤဘၣ်. အဃိန့ၣ် မ်ပကအိၣ်ဒီးတၢ်ပီၢ်ယၢ် ဒီးပသုတမၤကိးပသးတဂ့ၤ. အဃိဒီးဖဲန့ၣ် ပှၤသ့ၣ်တဖၣ်လၢဟးက့ၤဆူအအိၣ်န့ၣ်, ဒီးပနာ်စဲက့ၤလၢ အဝဲကစံးကတိၤတၢ်လၢပဂီၢ်, ဃ့သကွံာ်ကညးတၢ်လၢပဂီၢ်, ဒီးပတၢ်ကမၣ်ကပျၢ်ဒီး ကအုၣ်ကီၤက့ၤပှၤ လၢအဝဲကတဲာ်ကတီၤန့ၢ်ပှၤမူကဘီမုၢ် ဒီးမုၢ်တနံၤလၢပကက့ၤ ဘၣ်ဒ်သိးသိး ပထံၣ်လိာ်ဘၣ်သး ပကအိၣ်ဆိးဘၣ်တပူၤဃီဒီးယွၤလီၤစိၤလီၤထီန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. တၢ်ဘျုးလီၤနီၤ. ကဲဂ့ၤလံ ခဲအံၤပကဆဲးလီၤတၢ်မၤလိအသီတနံၤကဒီး တၢ်မၤလိမုၢ်လွံၢ်နံၤ အခိၣ်တီန့ၣ် တၢ်လၢအဂ့ၤဒိၣ်န့ၢ်တဖၣ်, တၢ်လၢအဂ့ၤဒိၣ်န့ၢ်တဖၣ် ပမၤလိဘၣ်ဃးဒီးပှၤ လံာ်ဧ့ၤဘြံၤလၢစီၤပီလူးတၢ်ကွဲးဆူပှၤဧ့ၤဘြံၤဖိသ့ၣ်တဖၣ်အအိၣ် ဖဲအံၤန့ၣ် ပဒ်သိးမၤလိဘၣ်အသိးန့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ် ဒုးသ့ၣ်နီၣ်ထီၣ်က့ၤအဝဲသ့ၣ်လၢ ပှၤအံၣ်စရ့လးဖိအတၢ်အိၣ်မူလၢညါ လၢအဝဲသ့ၣ်လဲၤခီဖျိဘၣ်ဝဲဒၣ်ကစၢ်ယွၤအတၢ်မၤစၢၤသ့ၣ်တဖၣ်လၢ တၢ်ထုးထီၣ်က့ၤအဝဲသ့ၣ်လၢကီၢ်အဲၤကူပတူးပူၤ ဘၣ်ကစၢ်ယွၤမၤပူၤဖျဲးအဝဲသ့ၣ်လၢ ပှၤအဲၤကူပတူးဖိ ဒီးကစၢ်ယွၤမၤတၢ်လီၤလး လၢပီၣ်လဲၣ်ဂီၤ အဝဲသ့ၣ်ခီဝဲဒၣ်ပီၣ်လဲၣ်ဂီၤဖဲန့ၣ် ဒီးကစၢ်လုၢ်အီၣ်လုၢ်အီဝဲသ့ၣ်တဆီဘၣ်တဆီ ဒီးအဝဲသ့ၣ်လဲၤခီဖျိဘၣ်ဝဲဒၣ်ကစၢ်ယွၤအတၢ်အဲၣ်တၢ်ကွံ ကစၢ်ယွၤအတၢ်ဆှၢဝဲသ့ၣ်တဆီဘၣ်တဆီ သနာ်က့ပမၤလိဘၣ်ဖဲန့ၣ် ဒ်ပသ့ၣ်ညါအသိးန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဘျီတဖၣ်အဘျီန့ၣ် အဝဲသ့ၣ်တဖၣ်န့ၣ် တဒိကနၣ်ကစၢ်ယွၤဘၣ်, လဲၤကမၣ်က့ၤကမၣ်နီၤ ဘၣ်ထီၣ်တၢ်ဂီၤတၢ်ဖီၣ်ဒီးဟးသဒၣ်က့ၤကစၢ်ယွၤ ဒီးဖဲန့ၣ် ပသ့ၣ်ညါဝဲစ့ၢ်ကီး ကစၢ်ယွၤန့ၣ် အါဘျီန့ၣ် ဒ်ကစၢ်ယွၤ ဝံသးစူၤအဝဲသ့ၣ် အဲၣ်ဝဲသ့ၣ်အသိးန့ၣ် ကစၢ်ယွၤစ့ၢ်ကီးန့ၣ် သိၣ်ဃီၣ်ဝဲသ့ၣ်လီၤ. ဒီးအါစုအါဘျီန့ၣ် ကစၢ်ယွၤဆှၢဝဲသ့ၣ်လၢကဘၣ်လဲၤကဲကုၢ်, အါစုအါဘျီကစၢ်ယွၤသိၣ်ဃီၣ်ဝဲသ့ၣ်လၢကဘၣ်မၤတၢ်မၤတရီတပါအီၤဒီးပှၤကလုာ်လၢအဂၤသ့ၣ်တဖၣ်. အဃိ ဒ်ယွၤသိၣ်အီၤအသိးန့ၣ် ဖဲအံၤန့ၣ် ကစၢ်ယွၤစ့ၢ်ကီးန့ၣ် လၢလံာ်ဧ့ၤဘြံၤပူၤန့ၣ် ကစၢ်ဟ့ၣ်ဝဲဒၣ် ပှၤကွဲးလံာ်ဖိလၢ ကသိၣ်ဝဲဒၣ်အပှၤတၢ်အိၣ်ဖှိၣ်ဖိသ့ၣ်တဖၣ်, အဖိအလံၤသ့ၣ်တဖၣ်လၢ ဒ်သိးဒီးသုတမၤတၢ်ကမၣ်ဒ်သိးလၢညါတဂ့ၤအဂီၢ်န့ၣ် အဃိဖဲန့ၣ် ပမ့ၢ်ကွၢ်လံာ်ဧ့ၤဘြံၤခိၣ် 6, လံာ်ဧ့ၤဘြံၤခိၣ် 6 ဆၢဖိနီၤ ဆၢဖိ 4 တုၤလၢ 8 န့ၣ် ကသ့ၣ်ညါဖဲန့ၣ် မၤလိဘၣ်ဖဲန့ၣ်နီၤ, ပှၤကွဲးလံာ်ဧ့ၤဘြံၤဖိနီၤ ဒ်စီၤပီလူးကွဲးဝဲအသိးန့ၣ် စီၤပီလူးဟ့ၣ်ပလီၢ်ဝဲဒၣ်နီၤ ပှၤဖးလံာ်ဖိသ့ၣ်တဖၣ်လၢ အသုတမၤကမၣ်တၢ်ဒ်သိးလၢညါတဂ့ၤ. ဘၣ်မနုၤအဃိလဲၣ်န့ၣ် သုဝဲသ့ၣ်တဖၣ်အံၤန့ၣ်နီၤ သုဒိးန့ၢ်ဘၣ်ဝဲဒၣ်ကစၢ်ယွၤ အတၢ်အဲၣ်တၢ်ကွံ သုသ့ၣ်ညါဒီး သုပလၢၢ်ဘၣ်ဝဲဒၣ်ယွၤအလၤကပီၤ, သုပလၢၢ်ဘၣ်ဝဲဒၣ်ယွၤအတၢ်အဲၣ်သု, သုဒိးန့ၢ်ဘၣ်ဝဲဒၣ်သးလၢအသီ, ဒီးသုဒိးန့ၢ်ဘၣ်သးစီဆှံအတၢ်မၤသီက့ၤသုသးသ့ၣ်တဖၣ်အံၤန့ၣ်နီၤ သုတလီၤဂာ်ဒ်သိးပှၤလၢညါသ့ၣ်တဖၣ်တဂ့ၤ. သုမ့ၢ်ဃၣ်ကဒါက့ၤသုသးဒီး အခီပညီန့ၣ်နီၤ အကီဒိၣ်မးလၢသုဂီၢ်လၢသုကဟဲက့ၤကဒါက့ၤလၢယွၤခီၣ်ထံးမဲာ်ညါလီၤ. အခီပညီသုလဲၤခီဖျိဘၣ်ဒၣ် လၢတၢ်စူၢ်တၢ်နာ်ပူၤသ့ၣ်တဖၣ်န့ၣ် အါတလၢလံနီၤ. ဒီးယတနာ်လၢ စီၤပီလူးတဲဒၣ် ယတနာ်လၢသုကလီၤဃံၤဘၣ်. ဘၣ်မနုၤဒီး သုမ့ၢ်လီၤဃံၤကဒါက့ၤဒီး သုမ့ၢ်ဃၣ်ကဒါက့ၤသးလၢယွၤလီၤ. သုမ့ၢ်တစူၢ်တနာ်က့ၤယွၤလၢၤဘၣ်ဒီး အခီပညီန့ၣ် သုကက့ၤပီၢ်ယၢ်လီၤက့ၤသးအဂီၢ်န့ၣ် ကီဒိၣ်မး. လီၤဂာ်ဒ်သိးသုကမၤသံဝဲဒၣ် သုပျၢ်ထီၣ်ဝဲဒၣ်ကစၢ်ခရံာ် ခံဘျီတဘျီ, ဒီးသုမၤမဲာ်ဆှးအီၤခံဘျီတဘျီလီၤ. အဃိန့ၣ်နီၤ စီၤပီလူးတဲဝဲဒၣ်နီၤ ယဟ့ၣ်ပလီၢ်သု, သနာ်က့သ့ၣ်ဃီန့ၣ် ယနာ်လၢသုန့ၣ် ကဲဝဲဒၣ်ပှၤဂ့ၤမ့ၢ်အံၤဒံး. ဘၣ်မနုၤလၢတၢ်မူထူယိာ်အဂီၢ်န့ၣ် သုတဖၣ်အံၤ သုကြၢးဘၣ်ဒီးတၢ်မူထူယိာ်လီၤ. ယသ့ၣ်ညါလၢသုဂ့ၤမ့ၢ်ဒံးပှၤသ့ၣ်တဖၣ်အံၤဒံး, သုဂ့ၤမ့ၢ်ဒံး တၢ်လၢအကဲထီၣ်သးတ့ၢ်လၢညါသ့ၣ်တဖၣ်န့ၣ်ဒံး. ဒီးမ့ၢ်စးဖးလၢလံာ်ဧ့ၤဘြံၤခိၣ် 6 ဆၢဖိ 8 တုၤလၢ 12 ဖဲန့ၣ် စီၤပီလူးတဲဝဲဒၣ်ဒ်လဲၣ်, ဘၣ်မနုၤဃိလဲၣ်, မ့ၢ်လၢယထံၣ်ဝဲဒၣ်သုတၢ်ဖံးတၢ်မၤသ့ၣ်တဖၣ်န့ၣ်, သုအဲၣ်ဝဲဒၣ်ပှၤလၢသုခိၣ်သုဃၢၤ, သုအဲၣ်ဝဲဒၣ်သုဒီပုၢ်ဝဲၢ်သ့ၣ်တဖၣ်, သုအဲၣ်ဝဲဒၣ်ပှၤလၢပှၤခိၣ်ပှၤနၢ်သ့ၣ်တဖၣ်, ဒီးသုတၢ်ဖံးတၢ်မၤလၢသုတၢ်အဲၣ်တၢ်ကွံပူၤတၢ်ဂ့ၤ, တၢ်ဖံးတၢ်မၤအဂ့ၤအဝါလၢသုမၤသ့ၣ်တဖၣ်အံၤနီၤ, ယထံၣ်ဒီးယနာ်သပှၢ်ကတၢၢ်နီၤ, ဒီးယသးဆူၣ်လၢနီၤ, သုတကဲဝဲဒၣ်ပှၤသ့ၣ်တဖၣ်လၢ ကဃၣ်ကဒါက့ၤအသးလၢ ကစၢ်ယွၤ အတၢ်မ့ၢ်တၢ်တီ လၢကစၢ်ယွၤအတၢ်အဲၣ်တၢ်ကွံ လၢတၢ်မူထူယိာ်တခါအံၤဘၣ်. ဒီးယနာ်လၢသုကစဲးလဲၤ ဒီးသုကစဲးမၤတုၤလၢတၢ်ကတၢၢ်တစုလီၤ. ဒီးစီၤပီလူးတဲဖဲလဲၣ်နီၤ, ဟ့ၣ်ဂံၢ်ဟ့ၣ်ဘါဟ့ၣ်ပလီၢ်ဝဲသ့ၣ်လၢနီၤ, တၢ်တမံၤလၢသုမၤအီၤန့ၣ် မၤတုၤလၢကတၢၢ် မၤလၢအဂ့ၤကတၢၢ်. ဘၣ်မနုၤအဃိန့ၣ် သုမ့ၢ်အိၣ်ကၢၣ်အိၣ်ကျူနီၤ, သုမ့ၢ်ကၢၣ်လၢနီၢ်သးတပၤဒီး သုကလီၤဃံၤသ့လီၤ. သနာ်က့သ့ၣ်ခါန့ၣ်နီၤ, သုတကၢၣ်တဂ့ၤ မ့ၢ်သးသုကခုဖံးခုမၤလၢနီၢ်သးတပၤ, သုကခုဖံးခုမၤ သုကမၤလၢအဂ့ၤကတၢၢ် တၢ်ဖံးတၢ်မၤလၢသုမၤသ့ၣ်တဖၣ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဒၣ်လီၤ. ဖဲလံာ်မးသဲပူၤန့ၣ် သုမ့ၢ်မၤဘၣ်ပှၤလၢအဆံးကတၢၢ်လၢသုကျါတဂၤဒီး မ့ၢ်သုမၤဘၣ်ယၤလီၤ. ဒီးစီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဧ့ၤဘြံၤဖိသ့ၣ်တဖၣ်လၢနီၤ, တၢ်ဖံးတၢ်မၤ တၢ်ဂ့ၤ တၢ်ဖံးတၢ်မၤလၢသုမၤသ့ၣ်တဖၣ်အံၤနီၤ စဲးမၤအီၤ. သုမ့ၢ်စဲးမၤအီၤဒီး လၢနီၢ်သးတပၤန့ၣ် သုကဒိၣ်ထီၣ်, နီၢ်သးတပၤသုမ့ၢ်ဒိၣ်ထီၣ်ဒီး သုတၢ်စူၢ်တၢ်နာ်ပူၤန့ၣ် ကဒိၣ်ထီၣ်ကအါထီၣ်လီၤ. ဒီးသုတၢ်နာ်မ့ၢ်ဆူၣ်ထီၣ်ဒီးနီၤ သုကလီၤဂာ်ဒ်သိးဒီး စီၤအၤဘြၤဟၣ်နီၢ်ကစၢ်ဒၣ်ဝဲ လၢတၢ်စူၢ်တၢ်နာ်အပူၤန့ၣ်နီၤ ကစၢ်ယွၤမၤဂၢၢ်မၤကျၢၤအီၤ, ကစၢ်ယွၤမၤတီမၤလိၤက့ၤအီၤလၢအတၢ်နာ်အီၤအပူၤဒီး ဒ်စီၤအၤဘြၤဟၣ်န့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအသိးဒီးနီၤ သုပှၤဧ့ၤဘြံၤဖိသ့ၣ်တဖၣ်အံၤန့ၣ် စီၤပီလူးနာ်ဝဲစ့ၢ်ကီးလၢနီၤ သုမ့ၢ်အိၣ်လၢတၢ်နာ်ပူၤဒီး ကစၢ်ယွၤသ့ၣ်တဖၣ်န့ၣ် ကစၢ်ယွၤစ့ၢ်ကီးန့ၣ် ကဟ့ၣ်သုတၢ်ဆိၣ်ဂ့ၤဆိၣ်ဝါ ဒီးသုကဒိးန့ၢ်ဘၣ်တၢ်အုၣ်ကီၤခီၣ်က့ၤလီၤ. အဃိ လံာ်စီဆှံဟ့ၣ်ဂံၢ်ဟ့ၣ်ဘါပှၤဧ့ၤဘြံၤဖဲအံၤန့ၣ် ဒ်သိးဟ့ၣ်ဂံၢ်ဘါနၤယၤစ့ၢ်ကီးလီၤ. အါစုအါဘျီန့ၣ် ပကဘၣ်တၢ်သိၣ်လီၤသီလီၤပှၤ လၢတၢ်အိၣ်ဖှိၣ်သရၣ်မ့ၢ်ဂ့ၤ, လၢပှၤဟ့ၣ်နီၤလီၤပှၤလၢတၢ်မၤလိယွၤကလုၢ်ကထါသ့ၣ်တဖၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ်ကသိၣ်ပှၤ, အါစုအါဘျီန့ၣ် ပှၤသ့ၣ်တဖၣ်န့ၣ်ကဘှီပှၤ, ဒီးပကဒိးန့ၢ်ဘၣ်တၢ်သိၣ်လီၤသီလီၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်တဘျီတခီၣ်န့ၣ် ကနးဝဲလီၤ. ပကနၢ်ဟူန့ၣ် ပကနၣ်တမုာ်သ့ၣ်သ့ၣ် ကအိၣ်ဝဲသ့ၣ်သ့ၣ်လီၤ. သနာ်က့န့ၣ် ပမ့ၢ်ဟံးန့ၢ်အီၤလၢတၢ်ဂံၢ်တၢ်ဘါလၢနီၢ်သးတပၤဒီး ပမ့ၢ်စိာ်မူစိာ်ဂဲၤအီၤ, ဒီးပမ့ၢ်တကၢၢ်တကျုၤဘၣ်, ဒီးပမ့ၢ်စဲးမၤလၢတၢ်လၢအဂ့ၤလၢပှၤလၢပခိၣ်ပဃၢၤသ့ၣ်တဖၣ်အဂီၢ် ဒီးလၢယွၤအဂီၢ်ဒီး ပနာ်သပှၢ်ကတၢၢ်လၢ တၢ်မူထူယိာ်န့ၣ် ကမ့ၢ်ဝဲနတၢ် ဒီးကမ့ၢ်ယတၢ်လီၤ. ဒီးအဃိန့ၣ် ဒီပုၢ်ဝဲၢ်သ့ၣ်တဖၣ်န့ၣ် ပကမၤလၢအဂ့ၤကတၢၢ် တၢ်ဆိၣ်ဂ့ၤဆိၣ်ဝါတၢ်မူထူယိာ်အိၣ်ကတဲာ်ကတီၤလၢပဂီၢ်သ့ၣ်တဖၣ်အံၤန့ၣ် ကစၢ်ဟ့ၣ်လီၤဝဲဒၣ်လၢနၤဒီးယၤအဂီၢ်လီၤ. အဃိပသုတက့ၤဃၣ်သးလီၢ်ခံတဂ့ၤ, မ့မ့ၢ်တခီ ပကစဲးမၤတုၤလၢတၢ်ကတၢၢ်တထံၣ်တက့ၢ်. မ်ကစၢ်ဆိၣ်ဂ့ၤဘၣ်ကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. အခဲအံၤ ပကလဲၤကဒီးဆူ မုၢ်ယဲၢ်နံၤ, မုၢ်ယဲၢ်နံၤအတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ယ့ၣ်ၡူးသးသမူအနီၢ်သက့. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်န့ၢ်အီၤလၢ ဧ့ၤဘြံၤခိၣ် 6 ဆၢဖိ 19 နီၤ. ဧ့ၤဘြံၤခိၣ် 6 ဆၢဖိ 19 န့ၣ်တဲဝဲပှၤဒ်အံၤ, ပအိၣ်ဒီးတၢ်မုၢ်လၢ်အံၤ ဒ်သးနီၢ်သက့အသိး လၢအစဲဘူးဃာ်ဒီးအိၣ်ဂၢၢ်ဆိးကျၢၤ, ဒီးနုာ်ဘၣ်လၢယၣ်ဘျးလီၤအသးအပူၤ. လံာ်စီဆှံဆၢဖိတဆၢဖိအံၤ ဒုးနဲၣ်ပှၤလၢ ပကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ် ပသးသမူအနီၢ်သက့, ဒီးပတၢ်မုၢ်လၢ်အိၣ်ဂၢၢ်ဆိးကျၢၤဝဲဒၣ်လၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ဖဲကစၢ်ယ့ၣ်ၡူးခရံာ်က့ၤထီၣ်ကဒါက့ၤဆူမူခိၣ်အခါန့ၣ် အဝဲလဲၤနုာ်ဝဲဆူတၢ်လီၢ်စီဆှံကတၢၢ်အပူၤ, ဒ်ပှၤလုၢ်တၢ်ခိၣ်တဂၤအသိး, ဒီးဆ့ၣ်နီၤဝဲဒၣ်လၢ ပၢ်စုထွဲတခီ, ဒီးဃ့သကွံၢ်ကညးလၢ ပဝဲဒၣ်နၤယၤပှၤလၢစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်ကိးဂၤဒဲး, ဒ်သိးပကဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ် ပဝဲဒၣ်ခရံာ်ဖိနၤယၤကိးဂၤဒဲး ပအိၣ်ဒီးတၢ်မုၢ်လၢ်ဂၢၢ်ကျၢၤလၢပကမၤအါထီၣ်က့ၤပတၢ်စူၢ်တၢ်နာ်, ဒီးပကမၤအါထီၣ်က့ၤပတၢ်ဒိၣ်ထီၣ်ထီထီၣ်လၢတၢ်မ့ၢ်တၢ်တီ ဒီးတၢ်အဲၣ်တၢ်ကွံအပူၤန့ၣ်လီၤ. ပမ့ၢ်ဖးဒၣ်ဖဲ 1 မိၤၡ့ခိၣ် 22 ဆၢဖိ 16 တုၤလၢ 17, စံးထီၣ်ပတြၢၤခိၣ် 89 ဆၢဖိ 35 တုၤလၢ 36 န့ၣ် ပကထံၣ်ဘၣ်လၢ ပကစၢ်ယွၤ အၢၣ်လီၤအီလီၤတၢ်ဒီးစီၤအၤဘြၤဟၣ် ဒီးစီၤဒၤဝံးန့ၣ်လီၤ. ပကဖးသကိးဝဲဒၣ်လံာ်စီဆှံဆၢဖိတဆၢဖိ ခံဆၢဖိအံၤန့ၣ်လီၤ. တၢတဆၢန့ၣ် ပထံၣ်နီၤလၢ 1 မိၤၡ့ခိၣ် 22 ဆၢဖိ 16 တုၤလၢ 17 နီၤ. 1 မိၤၡ့ခိၣ် 22 ဆၢဖိ 16 တုၤလၢ 17 န့ၣ် တဲပှၤဒ်အံၤ, ဒီးစံးဝဲဒၣ်, ယဆိၣ်လီၤယသးလၢယကစၢ်ဒၣ်ယဲ, ယွၤစံးဝဲဒၣ်, မ့ၢ်နမၤတၢ်အံၤတမံၤ ဒီးတဟံးဃာ်ဘၣ်နဖိခွါ, နဖိခွါတဂၤဃီဘၣ်အဃိဒီး, ဆိၣ်ဂ့ၤဒီးယကဆိၣ်ဂ့ၤနၤ, ဒီးမၤအါထီၣ်ဒီးယကမၤအါထီၣ်နချံနသၣ်, ဒ်ဆၣ်ဧိၤဖီဧိၤလၢမူခိၣ်အသိး, ဒီးဒ်မဲးဧိၤဟီၣ်ဧိၤလၢပီၣ်လဲၣ်နံၤအသိးန့ၣ်လီၤ. ဒီးနချံနသၣ်ကန့ၢ်ဘၣ်အဒုၣ်အဒါအပဲတြီလီၤ. ဆူညါတဆၢန့ၣ် ပထံၣ်နီၤလၢ စံးထီၣ်ပတြၢၤခိၣ် 89 ဆၢဖိ 35 တုၤလၢ 36 နီၤ, တဲပှၤဒ်အံၤနီၤ, ယဆိၣ်တၢ်တမံၤလၢယတၢ်စီဆှံအပူၤန့ၣ်, ယတကတိၤဘၣ်တၢ်ကဘျံးကဘျၣ်လၢစီၤဒၤဝံးဘၣ်. အချံအသၣ်ကအိၣ်လီၤထူလီၤယိာ်, ဒီးအလီၢ်ပစိာ်ဒ်မုၢ်အသိးလၢယမဲာ်ညါလီၤ. လံာ်စီဆှံဆၢဖိခံဆၢဖိအံၤ ဒုးနဲၣ်ပှၤလၢ ကစၢ်ယွၤအၢၣ်လီၤတၢ်ဒီးစီၤအၤဘြၤဟၣ် ဒီးစီၤဒၤဝံး, ဒီးအတၢ်အၢၣ်လီၤသ့ၣ်တဖၣ်န့ၣ် တကဒံကဒါဘၣ်, ဒီးလၢထီၣ်ပှဲၤထီၣ်ဝဲန့ၣ်လီၤ. ဒ်ကစၢ်ယွၤအၢၣ်လီၤအီလီၤတၢ်ဒီးစီၤအၤဘြၤဟၣ် ဒီးစီၤဒၤဝံးလၢညါအသိးန့ၣ်, ဒီးတကဒံကဒါဘၣ်အသိးန့ၣ်, လၢပဝဲဒၣ်လၢမုၢ်မဆါတနံၤညါအံၤ ပှၤလၢစူၢ်က့ၤနာ်က့ၤတၢ်ဖိကိးဂၤဒဲးအဂီၢ်စ့ၢ်ကီး, ကစၢ်ယွၤအၢၣ်လီၤတၢ်ဒီးပှၤ ဒီးအတၢ်အၢၣ်လီၤသ့ၣ်တဖၣ်န့ၣ် တကဒံကဒါဝဲစ့ၢ်ကီးဘၣ်န့ၣ်လီၤ. တၢ်ဘျုး. ဂ့ၤလံ ပစံးဘျုးဘၣ်ပှၤလၢနီၤလီၤခီလီၤတၢ်မၤလိကိးနီၢ်ဂၤဒဲးန့ၣ်လီၤ. ယနာ်ယဲလၢသုကဒိးန့ၢ်ဘၣ်တၢ်မၤလိန့ၣ်လီၤ. တချုးလၢပမၤကတၢၢ်တၢ်မၤလိဘၣ်အခါန့ၣ် ယအဲၣ်ဒိးတဲအါထီၣ် မုၢ်ဃုနံၤတၢ်မၤလိတစဲးဖိ, ဖဲအံၤန့ၣ် ယအဲၣ်ဒိးဖးယဲ ဟီၣ်ခါဆူခရံာ်အိၣ်ကဘျံးပၤ 43 တစဲးဖိ, စံးဝဲဒၣ်ဒ်လဲၣ်န့ၣ်, တၢ်ဒုးလိာ်သးထီဒါတၢ်အဲၣ်လိာ်သးအံၤ, ခီပညီန့ၣ် တၢ်ဒုးတၢ်ယၤအိၣ်လၢပသးကံၢ်ပူၤတခါအံၤန့ၣ်, မ့ၢ်တၢ်ဒုးဒိၣ်ကတၢၢ်လၢပဘၣ်ဒုးအီၤထီဘိန့ၣ်လီၤ. တၢ်ပာ်လီၤတဲာ်ကွံာ်တၢ်အဲၣ်လိာ်သး, တၢ်ဟ့ၣ်လီၤအါလီၤတၢ်ခဲလၢာ်ဆူတၢ်ဘၣ်ယွၤအသးပူၤ, လိၣ်တၢ်ဂဲၤဘျုးဂဲၤဆှးတခါလီၤ. ဘၣ်ဆၣ်သးသမူ ကဘၣ်ဟ့ၣ်လီၤအးလီၤဝဲဆူယွၤအိၣ်အချုးတၢ်မၤသီထီၣ်အီၤဆူတၢ်စီဆှံအပူၤကသ့ဝဲအဂီၢ်န့ၣ်လီၤ. ဒီးတၢ်မၤလိပာ်ဖျါထီၣ်ဝဲဒၣ်စီၤယိၤဟၣ်အတၢ်အိၣ်မူ, အမ့ၢ်ပှၤတဂၤလၢ အဲၣ်ဒိးရ့လိာ်သးဒီးယွၤ, ဆီၣ်လီၤသး, နာ်ယွၤတုၤလၢတၢ်ကတၢၢ်အစု, ဒီးအိၣ်မူလၢခရံာ်အဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် ယွၤဆိၣ်ဂ့ၤအီၤလီၤဆီ. ကစၢ်ယ့ၣ်ၡူးခရံာ်အဲၣ်အပျဲၢ်အဘီၣ် 12 ဂၤဒ်သိးသိးလီၤ. ဘၣ်ဆၣ်သနာ်က့န့ၣ် စီၤယိၤဟၣ်န့ၣ် မ့ၢ်ပှၤတဂၤလၢအလီၤဆီ လၢတၢ်န့ၣ်အဃိန့ၣ် လံာ်စီဆှံပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အဲၣ်အီၤဒိၣ်မး ဒီးပကထံၣ်ဘၣ်စ့ၢ်ကီး ယွၤနာ်က့ဟ့ၣ်အီၤတၢ်ခွဲးတၢ်ယာ်အဒိၣ်ကတၢၢ် လၢကဒုးနဲၣ်ဖျါထီၣ်ဝဲဒၣ် ယွၤအတၢ်ခူသူၣ်သ့ၣ်တဖၣ်လၢ ယွၤအပှၤဂီၢ်မုၢ်န့ၣ်လီၤ. ဒ်သိးဒီးယဖးတ့ၢ် ခီၣ်ခါဆူခရံာ်အိၣ်ကဘျံးပၤ 43 ပာ်ဖျါထီၣ်ဝဲဒၣ်အသိးန့ၣ် ပမ့ၢ်အးလီၤပသူၣ်ပသးလၢလဲၤဆ့ဆ့, ပမ့ၢ်ပာ်တ့ၢ်ကွံာ်ဟီၣ်ခိၣ်, ဒီးမၤတၢ်ဘၣ်ယွၤအသး အးလီၤပသးဆူယွၤအတၢ်ဘၣ်အသးအပူၤန့ၣ်ဒီး ယွၤကဆီတလဲပတၢ်အိၣ်မူ, ဒီးယွၤကသူပှၤလၢတၢ်ဖံးတၢ်မၤအပူၤန့ၣ်လီၤ. ယကွဲမုာ်ကဒီးနသုလၢတၢ်မၤလိခါဆူညါတနွံ, ခဲကတနွံတၢ်မၤလိအခိၣ်တီန့ၣ်မ့ၢ်ဝဲ ယ့ၣ်ၡူးတၢ်အၢၣ်လီၤအီလီၤအသီ တၢ်မၤလိဃိး, တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.